Hello တံၤသကိးသ့ၣ်, မဟါတနံၤထံၣ်ဘၣ်လၢ ပှၤတဲဝဲဒၣ် BGF ဒီးပယီၤခးကမၣ်လိာ်သး ယဆိကမိၣ်လၢ BGF ဒီးပယီၤန့ၣ် တခးကမၣ်လိာ်သးဘၣ်. တၢ်ပှၤကျါန့ၣ် ပှၤဆဲးသွံၣ်အီညၣ်, အီၣ်မ့ၤတကပၤဃီ, အီထံတကျိဃီ, အီသ့ၣ်စးအံၤတခွးဃီ, ဒီးအဝဲသ့ၣ်အဆဲးကတိၤတၢ်လီၤကျိၤန့ၣ် ပကတဲလဲၣ် ဒ်ဘူးလိာ်သးလီၤ. အသဲသဲလီၤ ယဒွးလၢပယီၤန့ၣ် ကွၢ် BGF တမ့ၢ် ပယီၤခးလီၤ. ပယီၤခးဒီးဒီးဘၣ် BGF ဒ်ပဒုၣ်ပဒါလီၤဘၣ်န့ၣ် နာ်က့ပနၢ်ဟူအသံအါန့ၣ် ပယီၤဘျီဒီး ပသးတမုာ်က့ၤဘၣ်တမ့ၢ်ဧါ. တၢ်ပှၤသံကျါပပှၤကညီဖိကလီၤဒီး အဃိန့ၣ် ယအဲၣ်ဒိးတဲဝဲဒၣ်ကအံၤ BGF န့ၣ် တမ့ၢ်လၢခးကမၣ်လိာ်သးဘၣ် ပှၤဒူၣ်န့ၣ် အသဲသဲလီၤ ပယီၤန့ၣ် ကွၢ်တမုာ်ဘၣ် ပယီၤဒွးလၢကဟဲမၤစၢၤဘၣ်ဖဲ KNU အဃိန့ၣ် ပယီၤသဲအီၤဖဲန့ၣ် ပယီၤယါဖဲန့ၣ်ဒီး server ဒီးလွံၢ်ထံၣ် ဒီး 62 သၢထံၣ်ဒီး မီထးဘိထံၣ် 10 ဒီး BGF ဒါနၤဖဲန့ၣ် အဂၤ 10 ဘျဲၣ်ဘျဲၣ်ဃီလီၤတၢ်. အဃိန့ၣ် BGF ဒီး စုလီၤနီၢ်ကၠး ပှၤကျါန့ၣ်ဒီး ပှၤတၢ်မုာ်တၢ်ခုၣ်နီၤ တၢ်ပှၤမၤတၢ်လၢ NCA ပာ်ဘျီဒီး အဝဲသ့ၣ်ဒီး ဒွးပှၤမ့ၢ်စုမ့ၢ်လီၤဆိဘၣ်ယၤတဲဝဲ စုမ့ၢ်လီၤဆိတဂၤဒ်ဒီး တၢ်ကမၣ်မ့ၢ်ဧါ. ပယီၤယါဒ်ဒီး server သၢဖျၢၣ် RPG လွံၢ်လၢယဲၢ်ဖျၢၣ် ဒီးမီထးဘိခံဖျၢၣ်သၢဖျၢၣ် 62 နီၤ ခံတိာ် လီၤ BGF ကွံာ်ဒီကျါယၤဖဲန့ၣ် အဂၤ 10 ဘျဲၣ်ဘျီဃီ ဒီး ကဲဝဲမံၤအီစၢ် ကဲဝဲသးဘံလါဆၣ်န့ၣ် ဘျီဒီး BGF ဒီး အီဒွးဘၣ်ခးဆၢလၢလီၤဆီလီၤဂၤ တပျ့ၤတဒါဂီၤဖဲန့ၣ်ဒီး ဖးဆၣ်နၤဝါဃံကျါလွဲဂၤဂီၤသၢဂၤဖဲန့ၣ် လၢ တၢ်တဘၣ်ဃူဘၣ်ဃးဒူဖိသဝီဖိလၢပှၤမၢအလဲၤဝံပိာ်တၢ်ဒီး အီၣ်တဂီၤအီတဂီၤဘၣ်ဒီး BGF ဂ့ၤ ပယီၤမၢအလဲၤဝံပိာ်တၢ်ဒီး အဝဲသံဂၤဒီးဖဲန့ၣ်ခံဂၤသၢဂၤဒီး အန့ၣ်ပပှၤကလုာ်ပှၤကညီဖိလၢအဘၣ်လဲၤဝံဒ်ပှၤကျါန့ၣ် အတၢ်အိၣ်ထီၣ်ဘၣ်ဝံဒ်ကျိချံကျိသၣ်သံဂၤဒီးဖဲန့ၣ်ခံဂၤသၢဂၤဒီး အဃိန့ၣ် ပသုးမုၢ်ဒိၣ် ပှၤကညီသုးမုၢ်ဒိၣ်န့ၣ် ဆိကမိၣ်ဆံးတဂ့ၤ BGF ဒီးအဝဲ ပယီၤသ့ၣ်ဧၢဒီး တၢ်စိကမီၤအိၣ် ဘၣ်မၤဘျဲၣ်န့ၣ် ပပှၤကညီသုးမုၢ်ဒိၣ် KNLA KNDO ဒီး KNU န့ၣ် အထံဖိကီၢ်ဖိအဲၣ်အီၤဒိၣ်မး အထံဖိကီၢ်ဖိဃ့ဘါထုကဖၣ်လၢအဂီၢ်ထီဘိလီၤ ကီၢ်ချၢဒီးဃ့ဘါထုကဖၣ် ကီၢ်ပူၤဒီးဃ့ဘါထုကဖၣ် ပှၤဒုးမ့ၢ်ဒုးထဲအဃိန့ၣ်န့ၣ် တၢ်ကမၤမဲာ် တၢ်ကဘၣ်ဒိဘၣ်ထံးသုန့ၣ် အအိၣ်ဒၣ်တၢ်လီၤ. ကစၢ်ယွၤတဲဝဲဒၣ်ပှၤလၢအဃ့တၢ်န့ၣ် န့ၢ်တၢ်လီၤ. အဃိန့ၣ် ပှၤဃ့ဝဲဒ်သိး ပပှၤကညီကအိၣ်မးမုာ်ခုၣ် ပှၤကညီန့ၣ်ကပူၤဖျဲးဒ်န့ၣ်အဃိန့ၣ် ပယီၤကျိချံလီၤလၢသုလိၤလီၤ. BGF ဧၢ သုတဘၣ်ဆိကမိၣ်လၢပှၤခးကမၣ်လိာ်သးဘၣ်. ပှၤသဲသုလိၤလိၤကါ ပှၤမၤလၢလဲၣ်တလိၤကါမး စုမုၢ်ကဆူတဘိ ပှၤတပျ့ၤသုဖဲန့ၣ် 62 နီၤ ဃုထံၣ် RPG လွံၢ်တိၢ် မ့ၢ်ဧါ ဘျီဒီးမီထးဖိနီၤ တိၢ် 20 ပှၤသဲဒီး နဲနကဲထီၣ်ဝဲမံၤအီစၢ်န့ၣ် ဒီးသုးက့ယဲၢ် ဘၣ်လီၤတီၤက့ၤလီၤ သုးက့ယဲၢ်မံၤအီစၢ်လိၤက့ၤဝဲ သူၣ်အီၣ်ဘုဖု သူၣ်အီၣ်ဘုဟုတဂ့ၤဘၣ်ဒီး အပူၤကွံာ် ယွၤဟဲမၤဟးဂီၤဘုဟုအမနုၤဧါ. အဃိဒီးသုဟဲမၤအါထီၣ်က့ၤမံၤအီစၢ်ဒီးဂ့ၤက့ၤ ဒီးသုကဲထီၣ်မံၤအီစၢ်ကန့ၣ်ဒီး ဆိၣ်ဖိလံၣ်ဖိအီၣ်ဘၣ်သု ဒီးတၢ်ဃံးသးဖိအီၣ်ဘၣ်သုဒီး ကဲဘျုးကဲဖှိၣ်ဖးဒိၣ်က့ၤ. အဃိန့ၣ်ဟဲဟီ ဟဲဒီးသုမဲာ်ကမူၤကမၣ်ဒီး သုကဘၣ်ယါလီၤသုသးအါထီၣ်ကွ့ၢ်ကွ့ၢ်လီၤ. အဃိန့ၣ် BGF ဧၢ ယဲယတဲသုလိၤလိၤလီၤ. သုမ့ၢ်ပယီၤန့ၣ် ပတဲသုလၢသုမ့ၢ်ပယီၤဒၣ် သုမ့ၢ်ပယီၤဝဲ တၢ် BGF န့ၣ်ပယီၤလီၤမး. အမိၢ်တဂၤပၢ်တဂၤလီၤမး မ့ၢ်ဧါ. ခိၣ်တဂၤခါတဂၤလီၤမး အခးအခိၣ်အီၤန့ၣ် ပကတဲလၢပယီၤအခးအီၤန့ၣ် BGF လီၤမး. အဃိန့ၣ် မၤတဘၣ်ဘၣ်. သုတအဲၣ်သုပှၤကလုာ် သုတဲသုအဲၣ်သုပှၤကလုာ် သုအဲၣ်တဲလီၤလၢထးခိၣ်လီၤ. အဃိန့ၣ် ပနၢ်ပၢၢ်လံ ပဒိးတဲာ်တၢ်ဆၢဘၣ်လံ. BGF န့ၣ် ပဒိးတဲာ်ဆၢဘၣ်လံ သုမ့ၢ်ဒၣ်ပယီၤလီၤ. အဃိကိးသုလၢ ပယီၤမိၢ်နီၤ. မ့ၢ်ပယီၤဖါဒီးကမ့ၢ်ဝဲမ့ၢ်အီၤလဲၣ်န့ၣ် မ့ၢ်ပယီၤမိၢ်အီၤဒီးကမ့ၢ်ဝဲ ဘိၣ်ဆံသူၣ်အဖှဲးန့ၣ် စီဆံသူၣ်အဖှဲးန့ၣ် ပယီၤမိၢ်. အဃိန့ၣ် ပမၤတဘၣ်ဘၣ် သုဟဲထီၣ်လၢပှၤတၢ်လီၢ်ဒီး သုကဲထီၣ်မံၤအီစၢ်ဒီး ပသးတမုာ်က့ၤဘၣ်. အဃိန့ၣ် သုမ့ၢ်ဆဲးတဲာ်ထီၣ်ဒံး သုကကဲထီၣ်ဘၣ်မံၤအီစၢ်အါထီၣ်ဒံး. အဃိန့ၣ်န့ၣ် မ့ၢ်ဘၣ်ကွၢ်န့ၣ် သုးက့ယဲၢ်န့ၣ် အသးကညီၤဘၣ်သုဖးဒိၣ်. အဝဲသုးက့ယဲၢ်သုးမုၢ်ဒိၣ်န့ၣ် အသးကညီၤဘၣ် BGF ဖးဒိၣ်ညါ. ဘၣ်မနုၤလဲၣ်ထဲန့ၣ် BGF မ့ၢ်ထီၣ်န့ၣ် ဘၣ်ယၤထဲအခါကမၣ်န့ၣ် အမၢနီၢ်ဆါအဖိလံၤကွၢ်ခးမုၢ်နီၢ်နီၢ် ကမူကမၣ်ကမူကမၣ် ထံဧါ. မ့မ့ၢ်လၢ BGF ကျါန့ၣ် ပယီၤထံၣ်ဒီး ပယီၤတဲငါလိၤမးကယဲၢ်သ့စးဖီန့ၣ် ဆဲးထူတဒါတ့ၢ်ဖဲန့ၣ် BGF ဟီဒုးဆိကမိၣ်အပၢ်လၢခ့ယုၢ်ဒ်အတၢ်အ့ရှ့ဒီး ဆိကမိၣ်ဝဲ ဟိတံၢ်ပၣ်တံၢ်ဒီး အတၢ်တပျ့ၤတံၢ်မးဒီး server RPG server လွံၢ်ထံၣ် မီထးဖိအထံၣ် 20 62 သၢထံၣ် ဒီးထုးတပျီၤဒီးစဲးလးဖဲန့ၣ်ဒီး ဒီး BGF ဖါဆံသူၣ် ဒါနၢ်ကဂၤ 10 ဘျဲၣ်ဘျဲၣ်ဃီလီၤဒီး ဒီးကွၢ်ဘျီဒီး လီၤသးကညီၤကဲး ပှၤကညီဖိယံၤမ့ၢ်နီၤ, မ်တမံၤလၢပှၤကညီဖိတသ့ၣ်ညါလိာ်သးပှၤကညီဒီး, ပှၤကညီဖိလၢအမၤစၢၤပယီၤ ပှၤကညီဖိလၢအအီပယီၤသ့ၣ်စးဒီးသံယါန့ၣ်ဟီဒီး, အမ့ၢ်ပှၤတမျိုးက့ မ့ၢ်ကွၢ်ဒီးပှၤကညီဒီး, ပပှၤသံအီၤဒီးပှၤကညီလီၤ. ဒီးပသးကညီၤဘၣ်တဂီၤ ပှၤလၢအလဲၤဝံတၢ်ခံဂၤသၢဂၤတကီး လဲၤဝံတၢ်လၢ နီၢ်နီၢ်လဲၤတဘူးကီးဘၣ် လၢတၢ်ဒုးတၢ်ယၤကျါန့ၣ်ဂ့ၤဒီး, လၢတၢ်မၢဆူၣ်မၢကိၢ် လၢသူၣ်မီၤစိရိၤမၢကိၢ်, BGF မၢကိၢ်အဃိဒီး အဝဲသ့ၣ်ဘၣ်လဲၤလဲၤဘျီဒီး ဘၣ်သံတ့ၢ်ဖိမါ, ဘၣ်အိၣ်ကမဲဒီး ပကနၣ်အီၤဒီး ပသးဘၣ်ဒိဒိၣ်မး. အဃိယအဲၣ်ဒိးတဲကလီၤ တံၤဖိသကိးဖိသ့ၣ်ဧၢ ဒီးယနၢ်ဟူပှၤဃ့ဘါထုကဖၣ်လၢ စီၤဆံသူၣ်အဂီၢ်, မီၤဆံသူၣ်အဂီၢ် ဖးရၣ်က့, မ့ၢ်ဒိးပျးဝဲဖဲန့ၣ်, ဟီသရၣ်ပျးဝဲဖဲန့ၣ်, ဒီးဆိဆံသူၣ်တၢ်တကျါန့ၣ် မ့ၢ်ဘၣ်နၤခဲလၢာ်န့ၣ် မ့ၢ်နၤတဃၣ်ညါဒ်နပှံၢ်ဖးထီ, က့ၤလၢမူခိၣ်က့ၤတန့ၢ် လီၤလၢရၤလီၤတန့ၢ် အိၣ်ထးဖးဖီဒီး ဟးကဲက့ၤလီၤသးဘံလါဆၣ် ဟးကဲက့ၤလီၤ တၢ်ဝံတၢ်ကလၤ တၢ်ဝံတၢ်နါလၢပှၤနံၣ်တိဘိဖီလာ်ဒီး, တၢ်ခါဒီး ယဆိကမိၣ်ဘၣ်, ယတယာ်ဆံးဖးဒိၣ်. အဃိဒီးယအဲၣ်ဒိးတဲဝဲဒၣ် BGF ဒီး, ဘၣ်ဘၣ်ဃးလၢတၢ်ခးကမၣ်လိာ်သး ယဲတတဲခးကမၣ် ပယီၤကွၢ်တမုာ် ပယီၤသဲးတံၢ်လိာ်လီၤယါလီၤ, ဒီးတဲလီၤ. အဃိန့ၣ်ဒီး အဝဲစုလီၤ ပှၤလီၤကၠိတဂၤဒီး ပှၤအီၣ်လီၤမ့ၢ်ဧါ. အဃိန့ၣ် အဝဲက့ၤစုလီၤနီၢ်ကၢ်ဒီး ပယီၤလၢာ်ကီသၢဂၤ တၢ်န့ၣ်မ့ၢ်တၢ်တခါလၢတၢ်ထုကဖၣ်စိကမီၤဒီး မ့ၢ်တၢ်တခါလၢအကဘၣ်မၤသးလီၤ. ခါဆူညါကမၤသးအါထီၣ်ဒီဒူၣ်ဒံး, BGF မ့ၢ်ဟဲထီၣ်ဒံး BGF မ့ၢ်တဒိကနၣ်ဖုဘီကလုာ်ဘၣ်, BGF မ့ၢ်တဒိကနၣ်ပပှၤကညီအကလုာ်ဘၣ်န့ၣ် ခါဆူညါကသံအါထီၣ်ဒံး, ကသံလၢခ့ပူၤ ကသံလၢပှၢ်ပူၤ ကသံလၢ အဝဲန့ၣ် ကသံလၢမီၤဆံသူၣ်အတၢ်လီၢ်လၢအကိးဝဲဒၣ်ဆံသူၣ်မဲာ်သ့ၣ်မတၤ ကသံဒီဒူၣ်ဒံး, မဲာ်တကီမဲာ်ကမၤသံလိာ်သးဒီဒူၣ်ဒံး, ခဲလၢမီၤဆံသူၣ်အပှၤလၢအခီၣ်ထံးကျါန့ၣ် ကသ့စးဖီ ကနီၣ်လိာ်သး အ့ ယမ့ၢ်ပှၤကညီဒီး ဆံသူၣ်အမၢယလဲၤခးပှၤကညီန့ၣ် ကခးလိာ်သး ကအ့ၣ်လိာ်သး ကမၤသံမၤဝီလိာ်သးအိၣ်ဒီဒူၣ်ဒံးဘၣ်ကိၢ်ဘၣ်, အတၢ်ကျါန့ၣ် အကဟဲလီၤ ဟဲပိာ်စၢၤလီၤခံလီၤ. ဘၣ်မနုၤလဲၣ်န့ၣ် ဘိၣ်ဆံသူၣ်အခီၣ်ထံးပှၤအိၣ်ဂၤအကျါန့ၣ် ပသ့ၣ်ညါဘၣ်တဂၤခံဂၤန့ၣ် အသးတတီဒီးဘိၣ်ဆံသူၣ်ဘၣ်. ဘၣ်ဆၣ်န့ၣ်န့ၣ် ခီဖျိသးလၢအဟံၣ်ဖိဃီဖိအိၣ်ဖဲန့ၣ် ဒီးအတၢ်ဖံးအီၣ်မၤအီၣ်အဃိန့ၣ် ဟဲက့ၤထီၣ်တသ့ဘၣ်. အတဲဝဲန့ၣ် ဟဲက့ၤထီၣ်တသ့ဘၣ်. အဃိန့ၣ် ခါဆူမဲာ်ညါန့ၣ် ကသုးကစီၤဂၤအဖိအမါ သုးကစီၤဘုဂ့ၤန့ၣ် ကရှဲလီၤ. ဖါဆံသူၣ်န့ၣ် ပှၤကရှဲဂၤလီၤ. ပသ့ၣ်ညါလံ. အဃိန့ၣ် ယဆိကမိၣ်ဆူမဲာ်ညါဒီး ဆံသူၣ်မ့ၢ်လီၤမၢ်ဘျီဒီး မ့ၢ်တဲတၢ်ကတိၤလၢာ် မ့ၢ်အီၤလဲၣ်ဒီး စီၤမ့ၢ်ထိကဘၣ်ဆဲးကျိးဂီၢ်မတၤလဲၣ်. အဃိန့ၣ် ထီဘိန့ၣ် ဆံသူၣ်န့ၣ် ယတဲအီၤလၢယတဲအီၤလၢဆံသူၣ်ဧၢ, ပီၢ်ယၢ်လီၤဂ့ၤနသး ဟဲက့ၤမၤသကိးဒီးပပှၤကလုာ်ပှၤကညီတက့ၢ်န့ၣ် ယတဲဒ်န့ၣ်မးန့ၣ် ပှၤတနီၤနီၤန့ၣ် အတဲန့ၣ်ယၤဒ် ယတံၤဖိသကိးဖိလၢအဲၣ်ဒိး တဲတဂ့ၤ ပှၤန့ၣ် ထွံၣ်လီၤတၢ်ဒုးန့ၣ်တဲဝဲ, နမ့ၢ်ဟဲက့ၤမၤသကိးပှၤကညီ ကဟဲက့ၤကူၣ်သံလီၤပှၤကညီခိၣ်ပှၤနၢ်လီၤ. ပှၤတဂၤန့ၣ် လၢပျၢၤပျၢၤမၤကူၣ်သံလီၤပှၤခိၣ်ပှၤနၢ် တဲအီၤတဲဂ့ၤ လၢလီၢ်ခံအကူၣ်သံ, မၤသံဖုမါၡၣ်ဒီးအဝဲ, မၤသံဘိၣ်ဆၣ်ဘျိဒီးအဝဲ, ဝဲဒီး ပှၤတဲတဲပျဲလီၤယၤ ဆံသူၣ်ဂၤဟးမၤသံတၢ်ဒၣ်, လၢခံနမၤဘူးဘူးလီၤလံ, မၤဃူမၤဂီၤဒီးပှၤကၠီယၤ, အဃိန့ၣ် ယဆိကမိၣ်လၢဆံသူၣ်ဒီး ယဆိကမိၣ်လၢနမ့ၢ်ပျံၤဘၣ်ဂီၢ်နသးဒီး နဟဲက့ၤမၤသကိးဂၤဒီး ကရၢမိၢ်ပှၢ်ထဲ ပှၤတဲတဲတဂ့ၤလၢနမၤကၢ်ကၢ်ဂၤ ပီနနၤတဘူးလၢၤက့ၤဘၣ်ဘျီ, ထံၣ်တၢ်ဘူၣ်ဝဲလၢ နမၤသံမၤဝီဃုာ်ဒီးပှၤကၠီအသိး, အဃိန့ၣ် ပသ့ၣ်ညါနမၤသံလံဖုမါၡၣ်, နမ့ၢ်ဘိၣ်ဆၣ်ပျိလဲၤမၤသံဖုမါၡၣ် ဘျီဒီးဖုမါၡၣ်ပှၤမၤသံဝံၤဘျီဒီး လၢခံနဘၣ်ယိၣ်နခံကဖျါ နမ့ၢ်ဂၤ ပှၤမၤသံဂၤဒီးဘိၣ်ဆၣ်ပျိ နရှဲယၤလၢသူမှဲကျိဖဲက့ၤန့ၣ်ဒီး ဒီကျါဒီး သံဒီချံဒီး တမ့ၢ်သံတဂၤခံ သံဒီချံလီၤ ချံခံဘ့ၣ်ဂၤလၢာ်လိၤလီၤ. အဃိဒီး ဆံသူၣ်နမၤကၢ်န့ၣ် တပ့ၤယဘၣ်, ဒီးနဟူအဒီးဒါဖိဒၣ်က့ၤ ဒါဖိဒၣ်က့ၤ နထိကျိၣ်ထိစ့ နမ့ၢ်ဝဲရှဲလီၤ. အဃိန့ၣ်ဒီး ယဆိကမိၣ်ပှၤဃ့ဘါထုကဖၣ်လၢနဂီၢ်ဒီး ပှၤထုကဖၣ်သးကမဲလၢတဲဝဲက့ၤလၢမူခိၣ်က့ၤတတုၤ လီၤလၢလရာ်လီၤတတုၤ အိၣ်တၢ်ဖးဖီအကဲတၢ်မုာ်သူတၢ်မုာ်ဃၢ်ဒီး နမ့ၢ်ကဲထီၣ်ပှၤဒ်န့ၣ်တဂၤဒီး လီၤသးကညီၤ လီၤသးဘၣ်ဒိစၢၤတၢ်ဒိၣ်ဘၣ်. အဃိန့ၣ် ဝဲဒီးပမ့ၢ်ပှၤကညီဖိလၢအဲၣ်တၢ်မုာ်တၢ်ခုၣ် ပတဲဒံးဂီၢ်နၤလၢဟဲက့ၤပာ်ဖှိၣ်မၤသကိးတၢ် နာ်က့ဒီး နမ့ၢ်လဲၤဒံးတံၢ်တံၢ် နမ့ၢ်မၤလီၤဒီးပယီၤဘုဆူဃုဃုဘုဆူဃုဒီး တၢ်အံၤလီၤဆိက့လၢနကထၢကအိၣ် BGF အကျါကကဲထီၣ်လီၤမ့ၢ်နီၤ. 50 ယတဲဝံၤလံ 50 မျးကယၤန့ၣ် ပှၤအဲၣ်ကီၢ်သူလ့ၤလီၤ. 50 မျးကယၤန့ၣ် ပှၤအဲၣ်အပှၤကလုာ်ပှၤကညီဖိလၢအီၣ်ဘၣ်မ့ၢ်မဲာ်ထံမဲာ်နိလီၤ. အိၣ်ဒၣ်ထဲ 50 မျးကယၤ အပီဒီးပယီၤ 30 ဒီး ပှၤကညီ 20 ဒီး တအဲၣ်ပှၤကညီဒံးဘၣ်. တၢ်ကျါတသ့ၣ်ညါလီၤသးလၢပှၤကညီဒံးဘၣ်. ကတိၤပယီၤကျိာ်, အီၣ်ပယီၤမ့ၤ, ဝံပယီၤကျိ, အဃိန့ၣ်ဒီး အတအဲၣ်ဒိးဖီၣ်ပှၤကညီကျိချံဘၣ်. တဲ ဖါဆံသူၣ်တဲဝဲဒၣ် ပှၤကညီဖုဘီကျိချံအိၣ်လီၤ ယီၢ်ဒ့လိာ်ဒီး နအိၣ်ယီၢ်ဒ့လိာ်ဒီး ကဲဒဲးတီၢ်သုဒီး လၢညါခီကၠိကျိချံယဲၢ်တိၢ်လီၤဒီး ဝဲပဖုဒုးတၢ်ကၠိ rapper ချံယဲၢ်တိၢ်လီၤဒီး အန့ၣ်မးဒၣ်လဲၤတုၤလၢဝ့ၢ်တကူၣ်ညါဒီး ဒ်ယဲချံချံပှဲၤယီၢ်ဒ့လိာ်ဒီး နဟဲမၤယၤ သုးက့ယဲၢ်နဟဲမၤတန့ၢ်ဘၣ်, ယတဲဒၣ်တန့ၢ်ဘၣ်, အနံၣ် 10 နမၤတန့ၢ်ဘၣ်. ဘၣ်မနုၤလဲၣ် အလီၢ်ခံကမျၢၢ်ဒီဒူၣ်, အလီၢ်ခံကမျၢၢ်ဒီဒူၣ်ဝဲပအိၣ်ဒံး, ပကမၤစၢၤဒံး, ဘုခဲချံလိာ်ခဲချံ ပကမၤစၢၤဒံး, တဲဒၣ်လိၤလိၤလီၤ နမၤတန့ၢ်ဘၣ် သုးက့ 5 န့ၣ် နမၤတုၤလၢနသံပယီၤဟဲဒုးအဃး 500 ဒုးတနၢၤဘၣ်. တမ့ၢ်ပစ့ၢ်ကီးဘၣ်. ဘၣ်မနုၤလဲၣ် သုမ့ၢ်ထီၣ် 100 န့ၣ် ပှၤ 50 န့ၣ် အဲၣ်ပှၤကညီ ကက့ၤခးသုလီၤ. လၢတၢ်ဒုးပျီပူၤဒိၣ်တၢ်ဒိၣ်န့ၣ် ပှၤကခးသံလီၤက့ၤသးဖဲန့ၣ်. အဝဲန့ၣ်ပထံၣ်ကၠိလၢ BGF န့ၣ် ကက့ၤခးအကစၢ်ကဒဲကဒဲလီၤ. အခဲန့ၣ် တချုးဟဲထီၣ်တၢ်ဒုးန့ၣ် အကွၢ်နီၣ်ဃာ်လံ သုးခိၣ်ဖဲလဲၣ်ဂၤဘၣ်ခးသံ, သရၣ်ဖဲလဲၣ်ဂၤဘၣ်ခးသံ, အဝဲန့ၣ်အပှၤဒီး ရဲၣ်ကီၢ်ဃာ်မံၤဝံၤလံ. သုသ့ၣ်ညါဘၣ်, ဝဲပသ့ၣ်ညါ လၢတၢ်ဒုးမ့ၢ်ကဲအဒူၣ်အဒူၣ်န့ၣ် မ့ၢ်တနာ် ပှၤကညီသုးမုၢ်ဒိၣ်န့ၣ် တသံနီတဂၤ BGF န့ၣ် အကစၢ်တၢ်ကသံ 30 ဧါ. အန့ၣ် 30 တမ့ၢ်ထဲကီၢ်သူလ့ၤခးသံဘၣ် အကဒဲကဒဲက့ၤဆီခးသံလိာ်သး. ခဲကွၢ်နကွၢ်ဧၢ ကဲထီၣ်လိာ်သး ကနၣ်မ့ၢ်တဲအထံၣ်န့ၣ် အတပျံၤနီတထံၣ်ဘၣ်. ဘျီန့ၣ် နကနၢ်ဟူဘၣ်န့ၣ် လၢဆံသူၣ်မံၤ လၢဖး လၢကီၢ်ကရ့ၣ်လၢနပၤန့ၣ် BGF အကဒဲကဒဲခးသံလိာ်သး ကျီသံလိာ်သး ကဟဲပၢၢ်ထီၣ်ဒံး. အဃိန့ၣ် ယအဲၣ်ဒိးတဲပၠးထံဖိကီၢ်ဖိဝဲလၢသးဆံးတဂ့ၤ, သးဆံးတဂ့ၤ. ပပှၤကလုာ်ပှၤကညီဘၣ်ဒုးတန့ၢ်ဘၣ် နံၣ် 70 ဘျဲၣ်အလီၤမၢ်တန့ၢ်ဘၣ်. ပှၤကညီအိၣ်ပှဲၤလၢဟီၣ်ခိၣ်လံနၢ်ဟူဧါ. ပှၤကညီအိၣ်ပှဲၤလၢဟီၣ်ခိၣ်လံ လိၣ်သးဆံးနီတမံၤလၢၤဘၣ်. လိၣ်သးဆံးနီတမံၤလၢၤဘၣ်. မုၢ်တနံၤန့ၣ် ပကဘၣ်အိၣ်ဒီးထံဒီးကီၢ် ပကဘၣ်အိၣ်ဒီးပဒိၣ်ပပှၢ်လီၤ. အဓိကတခါလၢပပှၤကညီလၢလီၤဖးန့ၣ် ကဘၣ်က့ၤအိၣ်ဃူအိၣ်ဖိးဂ့ၤ. တၢ်လီၤဖးလွံၢ်ဖုန့ၣ် မ့ၢ်တက့ၤအိၣ်ဃူအိၣ်ဖိးန့ၣ် ပမၤနၢၤတၢ်တသ့ဘၣ်. KNU မၤနၢၤတၢ်တသ့ဘၣ်, PC မၤနၢၤတၢ်တသ့ဘၣ်, BGF, DKBA မၤနၢၤတၢ်တသ့ဘၣ်. မ့မ့ၢ်လၢ BGF န့ၣ် ကဲပယီၤလံ တၢ်မနုၤမးတကျိးသံဘၣ်, အကိးအသ့နီတမံၤဘၣ်. မ့ၢ်က့ၤပီန့ၣ်ဒီး ပကတဲလၢအကဲထီၣ်ပှၤကညီ ပီသ့, မ့မ့ၢ် automatic နကလဲၤမၢပၢထံပၢကီၢ်, နမ့ၢ်ဟ့ၣ်လီၤကီၢ်တက့ၢ်ဒီး က့ၤလၢပယီၤစုပူၤ, နမ့ၢ်ဟ့ၣ်လီၤကျိချံ 100 ဒီး က့ၤလၢပယီၤစုပူၤ, နမ့ၢ်ဟ့ၣ်လီၤထံတခွါဒီး ပယီၤအီၣ်ဘၣ်ဝဲလီၤ. အဃိန့ၣ် မ့ၢ် BGF ခါန့ၣ် ပာ်ဂၢၢ်စၢၤတၢ်ဃၢၤကၠိဖိ, မ့မ့ၢ်လၢ PC DKBA န့ၣ် ဟဲက့ၤမၤသကိးအသ့ဒံး တကဲခံဒံးဘၣ်. တၢ်လၢပပှၤကညီအိၣ်က့အိၣ်ခီဒ်န့ၣ် လီၤမဲာ်ဆှးရၣ်တဲသု, သုကစၢ်ဒီးသုပာ်လီၤသုသး သုဆီဒီးဆၣ်ဒီးဖီဒီးချဲ, သုမဲာ်တဆှးတခါဒီး ပၢ် ယတဲတဘၣ်လၢၤဘၣ်. မ့မ့ၢ်ယၤ ယမဲာ်ဆှးတကဲတကီလၢၤဘၣ်. ကိးလီၤသးပှၤကညီအိၣ်ခံဖုဖုသၢဖုဖုလွံၢ်ဖုဖုယဲၢ်ဖုဖု, မဲာ်ဆှးတကဲလၢၤ ဟးလၢပှၤကီၢ်မးတဘူၣ်ဘၣ်. အဃိယအဲၣ်ဒိးတဲလၢပှၤကညီလၢလီၤဖးကျၢၤန့ၣ် ဟဲက့ၤမၤသကိးက့ၤတၢ်ဟီ သုမၤသကိးတၢ်ဘၣ်လံ. သုမ့ၢ်အဲၣ်သုပှၤကလုာ် သုမ့ၢ်သးကညီၤသုပှၤကလုာ် စံၣ်ထီၣ်စံၣ်လီၤ ယိၤကီၢ်ကီၢ်ပယီၤ ကညီကီၢ်စံၣ်ထီၣ်စံၣ်လီၤန့ၣ် သုမ့ၢ်သးကညီၤန့ၣ် မၤဃူမၤဖိးသုသး, ခီဖျိလၢသုတမၤဃူမၤဖိးဘၣ်အဃိန့ၣ် ပမၤနၢၤပယီၤတန့ၢ်ဘၣ်. ပပှၤကလုာ်တအိၣ်ဘၣ်ဒီးထံဒီးကီၢ်ဘၣ် ယိၤဆိကမိၣ်ဆံးပှၤ တဲတၢ်ကတိၤလၢာ်န့ၣ် သုကဟဲအိၣ်လၢယိၤကီၢ်သုမဲာ်သးဆံး, လၢညါခီယိၤပာ်ကဲပှၤကညီ KNU တဘၣ်ဘၣ်ညါခဲအံၤန့ၣ် တပာ်ကဲပှၤဘၣ်. နဝ ယိၤတပာ်လုၢ်ပာ်ကဲလီၤပှၤဘၣ် ခီဖျိလၢသုတကျိးသံဘၣ် သုအိၣ်သၢဖုလွံၢ်ဖုအဃိန့ၣ်, အဃိန့ၣ် ယအဲၣ်ဒိးတဲက့ၤ ပှၤကလုာ်လၢလွံၢ်ဖုယဲၢ်ဖုန့ၣ် အမ့ၢ်ဘၣ်ကီဘၣ်ခဲန့ၣ် ပကွၢ်ပသးဘၣ်ဒိကိးဖုဒဲးလီၤ. ပှၤမ့ၢ်လဲၤမၤဒၢး PC ပတူၢ်တန့ၢ်ဘၣ်, ပှၤမ့ၢ်လဲၤမၤဒၢး KNU, DKBA ပကွၢ်တန့ၢ်ဘၣ်. ပှၤမ့ၢ်မၤဒၢးပ KNU ပတူၢ်တကဲဘၣ်. အဃိန့ၣ် ပတဲသုဟဲက့ၤအိၣ်ဃူအိၣ်ဖိးက့ၤ ပတဲပှၤကညီကျိာ်လၢ ဘၣ်တဲလၢကလီၤဝဲကျိာ် ယိၤကျိာ် ပယီၤကျိာ်ဒံးဧါ. အဲၣ်ဒိးသံကွၢ်, တဲလၢပှၤကညီကျိာ် ဆိကမိၣ်သုတၢ်ပၢၢ်ခဲလၢာ်လီၤ ဟဲက့ၤမၤဃူမၤဖိးအသး, ပအိၣ်တပိာ်တလၢဒုးန့ၣ် လီၤမဲာ်ဆှးဒိၣ်မး ဟးတိၢ်လၢပှၤမဲာ်ညါမဲာ်ညါမဲာ်ဆှး, နအိၣ်တဖုတပြဲးန့ၣ်တဘျီန့ၣ် မၤဒံးမၤကီၢ်တကဲဘၣ် ပှၤလၢ ကီၢ်လၢအဆံးကတၢၢ်ခိ ခိရံယါ စီၤခိရံယါသ့ၣ်ဒီး တဲထီၣ်ဆါဝဲဒၣ် ပှၤကညီန့ၣ်ဒီး မ့ၢ်အိၣ်ဂ့ၤတပူၤဃီဒီး နၢၤထံနၢၤကီၢ်နၢၤပယီၤကၠီလံ, ကလုာ်ဒူၣ်အဂၤ ကဆ့ၣ်ကယါပာ်ကဲအီၤရၢဒီး ပှၤကညီမ့ၢ်ဝံၤဒီး အဝဲသ့ၣ်ဝံၤလီၤဒီး, ဒီးပှၤကညီတဒူၣ်ဒီး ပှၤတဲတဘၢဘၢလံဒီး က့ၤအိၣ်ဃူအိၣ်ဖိးတသ့ဘၣ်ခါန့ၣ်မ့ၢ်ဧါ, အနးတခါအံၤန့ၣ် ဘၣ်သွဲၣ်တဲာ်တဘ့ၣ်တဘ့ၣ်တဘ့ၣ်ဟီ အတီၤတဘၣ်လဲၣ်လဲၣ်, ဘၣ်ငါပှၤကညီသွဲၣ်တဲာ်ဝံၤလီၤဖံ တဘ့ၣ်တဘ့ၣ် မ့တမ့ၢ်ငါသွဲၣ်တဲာ်လံခါဟီ, ယအဲၣ်ဒိးတဲလၢ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပပှၤကလုာ်ပအဲၣ်လီၤပသးဒီး, ပတဲနၤဂ့ၤပအဲၣ်လီၤဒီး, အထဲတမံၤလၢ တၢ်တမံၤလၢပဘၣ်ကွၢ်ဆၢၣ်မဲာ်ခဲန့ၣ် ပဘၣ်သးကညီၤပပှၤကလုာ်လၢစံာ်ပှံအဖျိးသ့ၣ်တဖၣ်လီၤ. ပယီၤဟဲခးဒီးကဘီယူၤ, ပယီၤဟဲထီၣ်ဟံးန့ၢ်တၢ်လီၢ်တၢ်ကျဲဟးအိၣ်လၢကီၢ်ဆၢ, ထံဖိကီၢ်ဖိကတီအီၣ်တီအီတၢ်လၢဃိးလၢကျိတီတဘူၣ်, တၢ်တကျါန့ၣ် BGF အမူဒါအိၣ်လၢကဘၣ်ခွဲးသိၣ်ခွဲးပျီစၢၤ အဝဲတၢ်တကျါကၠီဖဲလ့ ဘျီဒီးပထံဖိကီၢ်ဖိကလဲၤလိၤဒီးဟဲဃိးလၢကျိဘျ့ဘျ့ဆှီဆှီ, မ့ၢ်ဧါ. အဃိန့ၣ် တၢ်လၢယအဲၣ်ဒိးတဲဝဲန့ၣ်လီၤ. ယကတဲဘၣ်စၢၤကုၢ်ဝဲလီၤ. အဃိန့ၣ် ယကတဲဘျီဒီး ပပှၤကလုာ်လၢလီၤမုၢ်လီၤဖးတကျါန့ၣ် ဟဲက့ၤပာ်ဖှိၣ်မၤသကိးက့ၤတၢ်ဘၣ်လံ. သုအိၣ်တပိာ်တလၢလၢဒုးဟးမဲာ်ဆှးဒိၣ်မး, သုဖိသုလံၤမဲာ်ဆှးဒိၣ်မး, ဖိလံၤလၢကီၢ်ချၢမ့ၢ် ဖိလံၤကီၢ်ချၢမဲာ်ဆှးဒိၣ်မး, ပှၤမ့ၢ်သံကွၢ် ခရၢန့ၣ်အိၣ်ပှဲၤဖုလဲၣ် အိၣ်လွံၢ်ဖုန့ၣ် ဘျီလိာ်ဖဲန့ၣ်လီၤ ယတဲဒၣ် ခရၢန့ၣ်ကဘၣ်အိၣ်တဖုလီၤ. တၢ်ကရၢကရိ ပလီၢ်ကီတၢ်မၤနၢၤန့ၣ် ပကဘၣ်အိၣ်တဖုလီၤ. အဃိန့ၣ် KNU မ့ၢ်ဂ့ၤ, KNU မ့ၢ်ဂ့ၤ, PC မ့ၢ်ဂ့ၤ, အဝဲ DKBA မ့ၢ်ဂ့ၤ, ဟဲက့ၤပာ်ဖှိၣ်လိာ်သး, ခီပညီန့ၣ် တၢ်ကရၢကရိန့ၣ်အဂ့ၤလီၤ. အတဂ့ၤဘၣ်လၢပှၤကညီတခီ, တၢ်ကရၢကရိအဂ့ၤတဂ့ၤ ပှၤကညီဟဲက့ၤအိၣ်ပာ်ဖှိၣ်ဘၣ်သကိးက့ၤတၢ် လၢတၢ်အဲၣ်တၢ်ကွံအပူၤဘျီ သုမ့ၢ်ဘၣ်သးဒုးအိၣ်ထီၣ်က့ၤတၢ်ကရၢကရိမံၤလၢ powerful တခါခါ ကွၢ်သုကမၤ အဓိကလၢသုမ့ၢ်အိၣ်ဃူအိၣ်ဖိးန့ၣ်ဝံၤလီၤ. သုမ့ၢ်အိၣ်ဃူအိၣ်ဖိးဒီး သုမ့ၢ်ဘၣ်သးဒုးအိၣ်ထီၣ်က့ၤတၢ်ကရၢကရိမံၤလၢ ကီၢ်သူလ့ၤဧါ, ကီၢ်သူလ့ၤသုးမုၢ်ဒိၣ်ဧါ, ကီၢ်သူလ့ၤပဒိၣ်ဧါ, မ့တမ့ၢ်ကီၢ်လါသုးမုၢ်ဒိၣ်ဧါ, ကီၢ်လါ ကွၢ်လၢသုကမၤန့ၣ်အန့ၣ်လီၤ. အဓိကလၢသုကဘၣ်က့ၤအိၣ်ဃူအိၣ်ဖိးလီၤ. သုမ့ၢ်တက့ၤအိၣ်ဃူအိၣ်ဖိးဒီး တဲသုလီၤလီၤ ဖိမုၣ်ဖိခွါသူၣ်စၢ်သးဘီၣ်လၢကီၢ်ချၢသးလၢာ် နကွၢ်ပပှၤကလုာ်ဘၣ်ကီဘၣ်ခဲန့ၣ် ဖိမုၣ်ဖိခွါလၢကီၢ်ချၢသး ကဲဘၣ်မၤစၢၤမလဲၣ် ဘၣ်ဟ့ၣ်တၢ်မလဲၣ် လိၣ်တၢ်မနုၤလဲၣ် တဲထံ ပကမၤစၢၤ ဒီဒူၣ်ဆဲးဖိ ယဲဒၣ်ယကနဲၣ်န့ၢ်ကျဲမၤကၢ်အံၤကၢ်အံၤဒီး ယက့ၤကွၢ်ကဒါလၢနပာ်တၢ်တၢ်အိၣ်ထဲခ့အက့ဒီး ကပၢၤတမ့ၢ်တဖျၢၣ်ဃီဒီး ကပၢၤအိၣ်ထဲခ့ဒီး ဘၣ်ဆးကျါကၢ်လၢဘၣ်တိၢ်တဘၣ်အဃိန့ၣ် ပဖိမုၣ်ဖိခွါတဘျီခီၣ်သံကွၢ်ပှၤတၢ်ပစံးဆၢကီဒိၣ်မး. အဃိန့ၣ် ယအဲၣ်ဒိးတဲတၢ်ကရၢကရိမိၢ်ပှၢ်လၢအအိၣ်လၢထံလီၢ်ကီၢ်ပူၤကျါန့ၣ် မၤဃူမၤဖိးလိာ်သး သုတချုးလၢသုနၢၤပယီၤဘၣ်, သုတချုးလၢလဲၤဆှၢလီၤ NC ဘၣ်, သုတချုးလၢလဲၤမၤဃူမၤဖိးသးဒီး ပယီၤဒံးဘၣ်န့ၣ် မၤဃူမၤဖိးဆိတၢ်တခါန့ၣ်. အဃိန့ၣ် ဖုထူစ့ဖိ စ့ၢ်ကီး ကဲကီးကီၢ်ခိၣ်ဒီကးဒီး ဟးကွဲးလီၤလံာ်ဒီး အဝဲ logo တအိၣ်အိၣ်, တၢ်တအိၣ်အိၣ်, အဝဲန့ၣ် ရွှေမော်န့ၣ် ဟဲကန့ၣ်လီၤ လၢညါပှၤကညီဖိကက့ၤ မၤသကိးဒီး ကညီဖိက့ၤဆွံမဲန့ၣ် ကညီဖိလၢကီၢ်ချၢဆွံမဲတန့ၢ်ဘၣ် မ့ၢ်ကတိၢ်ဘၣ်ဃ့ ရွှေမော်တၢ်မၤ အိၣ်ဒံးတဂၤဒ်တကီတဘၣ် န statement လီၤ ခံဘ့ၣ် ယကတဲလီၤပခံလီၤ ပခံဂၤန့ၣ် အခီပညီန့ၣ် ယသ့ၣ်ညါလၢဖုထူစ့ဖိထုးအလံာ်ဝံၤလီၤန့ၣ် အဆီၣ်သနံးဒီးရွှေမော်, ဆီၣ်သနံးရွှေမော်ဒီး ရွှေမော်မၤတဘၣ် ရွှေမော်ဘၣ်ထုးထီၣ်ဂီၤတဘ့ၣ် အစံးပာ်က့ၤဘၣ်တၢ်ဒီးအစံးတဘူၣ်က့ၤဘၣ်, ဒီးပမ့ၢ်က့ၤကနၣ်ကဒါလၢ အဝဲ နိုင်ငံခြားဝန်ကြီး ပဒိၣ်တီနံတဲန့ၣ်ရှဲလီၤ ပဒိၣ်တီနံတဲပှၤကျါန့ၣ်မ့ၢ်ဒၣ်အကစၢ်တၢ်ထံၣ်လီၤ တမ့ၢ် ကီၢ်သူလ့ၤဒီဘ့ၣ်အတၢ်ထံၣ်ဘၣ် အဝဲသ့ၣ်တဂၤခံဂၤတၢ်ထံၣ်ဒီးထုးထီၣ်ဝဲလီၤ. အဃိန့ၣ်ပာ်ပနီၣ်တသ့ဘၣ် အဝဲသ့ၣ်အတၢ်ထံၣ်ကါန့ၣ်ဒီးတဲကါန့ၣ်လီၤ အဃိန့ၣ်နၢ်ပၢၢ်သ့လီၤ. အဃိန့ၣ်ခိၣ်နၢ်ကါန့ၣ် နကဃုထၢအခံဘျီ ပှၤပျုၢ်ဃုထၢတၢ် နဟူပှၤပျုၢ်ဃုထၢတၢ် ပှၤကျါန့ၣ်ဟၢဖၢကးလံ ကျိၣ်အိၣ်စ့အိၣ်ဒီဒူၣ်လံ အီၣ်ယူၢ်တံၢ်အီၣ်ပျၢ်ပျၢ်တၢ် ဟၢဖၢကးလံ နကဃုထၢတၢ်ဒီယုၢ်လီၤ နခိၣ်နၢ်န့ၣ် ဆိကမိၣ်န့ၣ် ပှၤကဲခိၣ်ကဲနၢ်လၢသုကပၢထံအီၣ်ကီၢ် သုကမၤသုပှၤကလုာ်ကျါန့ၣ် သုဃုထၢထီၣ်ခိၣ်နၢ်ဃုထၢလၢအဘၣ်က့ၤ အဃိယအဲၣ်ဒိးတဲပှဲၤလီၤ တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး ဒီးတၢ်ဃူတၢ်ဖိးမ့ၢ်တၢ်အရ့ဒိၣ် ပမ့ၢ်ဃူမးပကပိာ် ပမ့ၢ်ပိာ်မးပကနၢၤတၢ်လီၤ. အဃိန့ၣ် တၢ်လီၤဖးလုၢ်ဖုဟဲက့ၤမၤသကိးက့ၤတၢ်ဟီ သုမ့ၢ်အိၣ်ဃူအိၣ်ဖိးန့ၣ် အူကွဲးတဲနီတဘျီဘၣ်လၢခံ တၢ်ကစီၣ်လၢသုတဂ့ၤတဲနီတဘျီ ယကတဲလၢသုဂ့ၤလဲၣ်လဲၣ်လီၤ. သုမ့ၢ်ဟးအုၣ်ပှၤဆီတၢ် ယကတဲလၢယအီၣ်ဟုၣ်လီၤ. သုမ့ၢ်ဟးအုၣ်ဟုၣ်ပှၤထီတၢ် ယကတဲလၢယအီၣ်ဟုၣ်လီၤ. ယတတဲသုအီၣ်ဟုၣ်ဘၣ်. ယကဟ့ၣ်သုက detail န့ၣ်ညါ နမ့ၢ်သုအိၣ်တကဲတခီန့ၣ်ဒီး တမ့ၢ်ထဲအူကွဲးတဲဆါသု ပှၤတဲဆါသုဒီဒူၣ် ပှၤဃ့ဘါထုကဖၣ်လၢသုဂီၢ်လၢသုအံၤကလူအံၤဖှီၣ်အံၤကတံၢ်ဒီဒူၣ် မၤတဘၣ်ဘၣ် ယထဲတန့ၢ်လၢၤဘၣ်တခါန့ၣ် တၢ်ဘျုးလီၤဒီး တံၤသကိးဝံသးစူၤဟ့ၣ်လီၤသး subscribe အီၤ ယအဲၣ်ဒိးတဲတံၤဖိသကိးဖိလၢ ယဒုးအိၣ်ဒီး YouTube ဘ့ၣ်ဒီး ဘျုးသုဒိၣ်မး ပှၤ subscribe ယၤအိၣ်ဂီၤလံ 2000 ဘျဲၣ် အဃိဒီးယ register န့ၢ်လံ အဟ့ၣ်ယၤ congratulation လံ တၢ်ဘျုးလီၤ. နာ်က့န့ၣ်တဝံၤဒံးဘၣ် ပတၢ်ဒုးတဝံၤဒံးဘၣ် ပလိၣ်ဘၣ်အါထီၣ် thousand န့ၣ် ပတံၤဖိသကိးလိၣ်တၢ်ဆီၣ်ထွဲမၤစၢၤန့ၣ် တၢ်ဝဲန့ၣ် ပတဲဝံၤလံ ပှၤလၢ အဖီၣ်ကျိန့ၣ် အလိကျီကျိချံလီၤ. ပှၤလၢအအဲၣ်ပှၤကလုာ်န့ၣ် အဲၣ်ဒိးမၤစၢၤပှၤကလုာ်လီၤ. အဃိန့ၣ် သုကဘၣ်ယၤ thousand မး ယကမၤနၢၤတၢ်ကသ့လီၤ. တၢ်ဘျုး.